ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ အ့ဖြ့ၣ် ထီၣ်ဝဲဒၣ် 3 သီ 2025 န့ၣ်န့ၣ်လီၤ. တၢ်ဂ့ၢ်လၢပအဲၣ်ဒိးတဲသကိးဒီးအိၣ်ဝဲဒၣ်တခါခံခါ, ဘၣ်ဃးဒီးထံရူၢ်ကီၢ်သဲးလၢ တၢ်လဲၤတရံးဒီးပကညီဖိပတနၢ်ပၢၢ်အီၤ ခဲလၢာ်ခဲဆ့ဘၣ် ကအိၣ်ဝဲတနီၤ, ဒီးပနၢ်ပၢၢ်အီၤတဖှံးတဝးကအိၣ်ဝဲတနီၤန့ၣ် အဃိဒီးပကတဲဘၣ်ဃးဝဲဒၣ် ဘၣ်မနုၤလၢဒဲကဝီၤသ့ၣ်တဖၣ်န့ၣ် တၢ်အီၣ်ဘၣ်လီၤစှၤဝဲဒၣ်န့ၣ်လဲၣ်. ပှၤဒဲကဝီၤဖိသ့ၣ်တဖၣ် ပအီၣ်ဘၣ်တၢ်အီၣ်ကိးမုၢ်ဆ့ၣ်ဂီၤဟါန့ၣ်က့န့ၣ်ဒီး ဘၣ်သ့ၣ်ဘၣ်မနုၤတၢ်အီၣ်လီၤစှၤန့ၣ် ပတသ့ၣ်ညါအခီၣ်ထံးခီၣ်ဘိ လီၤတံၢ်လီၤဆဲးဘၣ်ကအိၣ်ဝဲတနီၤ, ဒီးလၢတၢ်ဂ့ၢ်ဝဲအဃိဒီး ပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်တကဲး. ဒ်န့ၣ်အသိးန့ၣ်ဒီး လၢတၢ်အီၣ်လီၤစှၤဝဲ ပဝဲကညီဖိသ့ၣ်တဖၣ်စ့ၢ်ကီး ပလိၣ်ဘၣ်တၢ်မနုၤလဲၣ်အဒိၣ်ကတၢၢ် ပခိးအီၤဒ်တၢ်အီၣ်ဝဲအံၤ မ့တမ့ၢ်ဟီန့ၣ်န့ၣ် တၢ်အီၣ်ဝဲအံၤကအိၣ်ထီၣ်က့ၤလၢပနီၢ်ကစၢ်ဒၣ်ဝဲ အထၢၣ်ပူၤ အဘုဖီပူၤ န့ၣ် ပကဘၣ်မၤဒ်လဲၣ်န့ၣ်ဒီး အဝဲပကတဲသကိးတၢ်ဂ့ၢ်ဝဲန့ၣ်တကဲးဖိ. အဃိန့ၣ်ဒီး ပတဘၣ်ကအုကစွါလၢပခိးအီၤပှၤတၢ်အီၣ်ဒီး ပပာ်ဒ့ၣ်ပာ်ကမၣ်လၢပှၤအဂၤတဂ့ၤ. မ့တမ့ၢ်တခီန့ၣ် ပဒိးန့ၢ်ဘၣ်ပခိၣ်ပနၢ်ဒ်လဲၣ်. ဝံၤဘျီန့ၣ်ဒီး မ့တမ့ၢ်ဟီန့ၣ် ပခိၣ်ပနၢ်မ့ၢ် မ့ၢ်ပှၤဒ်လဲၣ်, ပှၤအိၣ်ဖဲလဲၣ်, ပခိၣ်ပနၢ်အိၣ်လၢန့ၣ်ပံၤဒီး ပခိၣ်ပနၢ်အိၣ်လၢဖဲလဲၣ်ပှၤလဲၣ်. အဃိဒီးဃုကွၢ်က့ၤပလီၤတံၢ်ပခိၣ်ပနၢ်ဒီးမၤဘၣ်က့ၤသကိး တၢ်လၢပအဲၣ်ဒိးတဲန့ၣ် ပပှၤကညီတၢ်န့ၢ်သါန့ၣ် တမ့ၢ်လၢဘၣ်လဲၤအိၣ်ကဲအိၣ် လဲၤကဲအီၤ လဲၤဃ့ၢ်အိၣ်လၢပှၤဒိးခးသဲး တၢ်ကီတၢ်ခဲအလီၢ်ဘၣ်. ဘၣ်မနုၤလဲၣ် Karen refugee, Burma refugee န့ၣ်တအိၣ်ကြီဘၣ်. လၢယိၤကီၢ်ဆၢန့ၣ် အိၣ်လၢ Karen refugee အဃိဒီး ဘၣ်မနုၤတၢ်ဘၣ်ကဲထီၣ်သးဒီးပှၤဒ်လဲၣ်. အဃိဒီးပဘၣ်ကွၢ်ထံက့ၤဒီးဆိကမိၣ်သကိးက့ၤန့ၣ်လီၤ. အဃိဒီးတချုးဒ်လၢပလဲၤတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤ မိၢ်ပၢ်ဖံဖုခိၣ်နၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢန့ၣ်ဒီး ပထံၣ်ဘၣ်လံလံ ဘၣ်ဃးဝဲဒၣ်လၢ funding ဘၣ်ဃးလၢတၢ်မၤစၢၤကျိၣ်စ့ဝဲဒၣ်လၢ international organization သ့ၣ်တဖၣ်န့ၣ်န့ၣ် ခဲခဲန့ၣ်လီၤစှၤဝဲဒၣ် လီၤစှၤလၢတၢ်ဂ့ၢ်မနုၤလဲၣ်. ခဲခဲခီဖျိလၢပှၤဘၣ်ကီဘၣ်ခဲလၢဟီၣ်ခိၣ်ချၢန့ၣ်ဒီးအါထီၣ်ဝဲဒၣ်, ထံကီၢ်လၢဘၣ်ကီဘၣ်ခဲန့ၣ်အါထီၣ်ဝဲဒၣ်အဃိန့ၣ်ဒီး ကျိၣ်စ့သ့ၣ်တဖၣ် funding သ့ၣ်တဖၣ်န့ၣ် တၢ် cut ကွံာ်အီၤ, တၢ်မၤစှၤလီၤကွံာ်အီၤ, လီၤလီၤဆီဆီဒၣ်တၢ်, ပဝဲပှၤကညီဖိလၢပအိၣ်ဝဲဒၣ်လၢယိၤကီၢ်ထံဆၢကီၢ်ဆၢ ပှၤလၢပှၤကညီဖိလၢဟဲကီၢ်ပယီၤသ့ၣ်တဖၣ်န့ၣ်န့ၣ်, ဝဲဒၣ် ခဲခဲအံၤဒီးတၢ်တပာ်အီၤလၢဝဲဒၣ်တဲဝဲဒၣ်အံၤ, is no longer a top priority for international donors. အခီပညီန့ၣ်ဒီး ကညီဖိလၢအအိၣ်လၢထံဆၢကီၢ်ဆၢ ပှၤဘၣ်ကီဘၣ်ခဲသ့ၣ်တဖၣ် ခဲအံၤတၢ်တပာ်အီၤလၢ international donors လၢပှၤမၤစၢၤတၢ်ဖိသ့ၣ်တဖၣ်န့ၣ် တပာ်ဝဲဒၣ်လၢ top priority ဘၣ်, တမ့ၢ်လၢနီၣ်ဂံၢ်တၢလၢၤဘၣ်, ပှၤတပာ်လၢနီၣ်ဂံၢ်တၢလၢၤဘၣ် လၢပှၤဘၣ်ကီဘၣ်ခဲအကျါန့ၣ်န့ၣ် အဃိန့ၣ်ဒီး ယံာ်လံ ဒီးပှၤဘၣ်ကီဘၣ်ခဲလၢဟဲသီတၢ်န့ၣ်အိၣ်ဒီဒူၣ် ခီဖျိလၢ အပူၤကွံာ်သ့ၣ်တဖၣ် ပကထံၣ်ဘၣ်လၢ ပှၤဝဲဒၣ် COVID လီၤ. အဃိဒီးတၢ်လီၢ်အါတီၤလၢဘၣ်ဒိဘၣ်ထံးအါအါဂီၢ်ဂီၢ်န့ၣ်အိၣ်ဝဲဒၣ် အဃိဒီး စ့သ့ၣ်တဖၣ်န့ၣ်ဒီး ဘၣ်တၢ်မၤစၢၤက့ၤ ဘၣ်တၢ်မၤပှဲၤက့ၤဝဲဒၣ် ပှၤဘၣ်ကီဘၣ်ခဲ တမ့ၢ်ထဲပှၤဘၣ်ကီဘၣ်ခဲ လၢထံကီၢ်လၢဝ့ၢ်ပူၤမ့ၢ်ဂ့ၤ, အဃိန့ၣ်ဒီး ခီဖျိလၢ COVID အကျိၣ်စ့သ့ၣ်တဖၣ်ဘၣ်ဟးထီၣ်အါဂီၢ်အဃိဒီး တၢ်က့ၤမၤပှဲၤက့ၤအီၤ ပဘၣ်မၤဘၣ်က့ၤအီၤအဃိန့ၣ်ဒီး ပှၤအိၣ်လၢကီၢ်ပယီၤသ့ၣ်တဖၣ်န့ၣ်န့ၣ် ပှၤလၢဟဲအိၣ်ဝဲဒၣ်လၢယိၤထံဆၢကီၢ်ဆၢသ့ၣ်တဖၣ်န့ၣ်န့ၣ် ပကိးဒၣ်လၢ Karen refugee reset အဝဲဒၣ်န့ၣ် တမ့ၢ်ဝဲဒၣ် top priority လၢ international donors သ့ၣ်တဖၣ်အဂီၢ်လၢၤဘၣ်. အဝဲန့ၣ်တၢ မ့မ့ၢ်လၢပအိၣ်ဝဲဒၣ်လၢဖဲန့ၣ် ပကိးဒၣ်လၢ TBC တၢ်လၢ TBC န့ၣ်န့ၣ် အဝဲတဲဝဲဒၣ်လၢ ခီပညီဒီး ဘၣ်ဃးလၢတၢ်ဟ့ၣ်လီၤမၤစၢၤ တၢ်သ့ၣ်တဖၣ်အံၤန့ၣ်န့ၣ် TBC လၢအဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်လၢလဲၤမၤစၢၤဒီးမ့ၢ်ဂ့ၤလၢ UN ပှၤလၢဟံးဝဲဒၣ် တၢ်တိစၢၤမၤစၢၤလၢ ယိၤကီၢ်သ့ၣ်တဖၣ်န့ၣ်န့ၣ် ခီဖျိလၢ NGO မ့ၢ်ဂ့ၤ RNGOs မ့ၢ်ဂ့ၤ ခီဖျိလၢအဝဲဒၣ်တၢ်ဘၣ်ထုးထီၣ်က့ၤဝဲဒၣ် ဒ်သိးလၢကီၢ်အမဲရကၤမ့ၢ်ဂ့ၤ လၢ Europe မ့ၢ်ဂ့ၤ ခဲန့ၣ် ပှၤထံပှၤကီၢ် ပှၤအဲၣ်ဒိးမၤဂ့ၤဒီး education မ့ၢ်ဂ့ၤ ပှၤအဲၣ်ဒိးမၤလဲၤထီၣ်လဲၤထီလီၤဂ့ၤ တၢ်အဃိန့ၣ်ဒီး NGO နာ်က့လၢ NGO RNGO မ့ၢ်ဂ့ၤ လၢကထုးအီၣ်စ့လၢထံကီၢ်ပူၤန့ၣ် ဘၣ်တၢ်မၤစှၤလီၤက့ၤဝဲ ဒ်သိးအမဲရကၤန့ၣ်ဒီး ဟ့ၣ်ဂ့ၤစ့လၢထံချၢကီၢ်ချၢန့ၣ်ဒီး စှၤလီၤဖးဒိၣ် န့ၣ်ဒီး ထုးက့ၤစ့လၢကီၢ်ပူၤန့ၣ်အါထီၣ် တုၤဒၣ်လဲာ်လၢ ကၠိဒၣ်လဲာ် တၢ်ဖံးတၢ်မၤတခါအံၤတခါဂ့ၤ ခီဖျိလၢကီၢ်အမဲရကၤဒီးမၤဃံးဒၣ်ဝဲဒ်န့ၣ် လၢ Euro စ့ၢ်ကီး မၤဃံးဒၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပှၤလၢတၢ်အီၣ်တၢ်အီတၢ်တိစၢၤမၤစၢၤသ့ၣ်တဖၣ်န့ၣ် လီၤစှၤဝဲဒၣ် ကနၣ်ဖဲတထံၣ်လၢကနၣ်တမုာ်နီတစဲးဘၣ်နီၤ တဲဝဲဒၣ်လၢ Karen refugee resettlement is no longer a top priority for international donors အဝဲဒၣ်န့ၣ် မၤဒိဖးဆါညါ အဃိန့ၣ်ဒီး ပအဲၣ်ဒိးတဲဒီးအဝဲအံၤတမ့ၢ် ပှၤတဖု ဒဲကဝီၤ မ့ၢ်တဲလၢပှၤဘၣ်ကီဘၣ်ခဲအီၤညီတၢ်တပာ်အီၤလၢ international တပာ်လၢနီၣ်ဂံၢ်တၢလၢၤဘၣ် ပမ့ၢ်တဲန့ၣ်န့ၣ် ဒီးအဝဲန့ၣ်န့ၣ် ပသ့ၣ်ညါဘၣ်အီၤဒ်န့ၣ်န့ၣ်လီၤ. အဃိန့ၣ်ဒီး ပကဘၣ်ဟဲက့ၤကဒါက့ၤ ဘၣ်မနုၤလၢပပှၤကလုာ် ပပှၤကညီသ့ၣ်တဖၣ် ဘၣ်အိၣ်လၢဒုက္ခသည်အနံၣ် 30, 40, 50 လဲၣ်. နီၢ်ကီၢ်န့ၣ် ပမ့ၢ်ကွၢ်လၢဒဲကဝီၤန့ၣ် ပှၤကိးလၢ temporary လီၤ. တၢ်လၢ temporary န့ၣ် အကဘၣ်မ့ၢ်ဝဲ 4 နံၣ် 5 နံၣ် အနံၣ် 10 ခီမ့ၢ်ဒီး ပကဟဲပာ်ဘၣ်စၢၤပဒဲကဝီၤတစိၢ်ဖိ ဒီးပခိၣ်ပနၢ်န့ၣ် ပဘၣ်ရဲၣ်သဲရဲၣ်ကတီၤတၢ် လၢကဘၣ်သူၣ်ထီၣ်ဝဲဒၣ် ထံကီၢ်မ့ၢ်ဂ့ၤ ဒ်သိးလၢအပှၤကလုာ်ဘၣ်သုတအိၣ်ဘၣ်လၢဒဲကဝီၤတဂ့ၤ. အဝဲန့ၣ်တၢ်ဂ့ၢ်မိၢ်ပှၢ်န့ၣ်ဒီး ပှၤဆိကမိၣ်ဝဲဒ်န့ၣ် အဃိန့ၣ်ဒီးကိးဒၣ်လၢ temporary shelter တၢ်အိၣ်ကဒုအိၣ်ကသီ တအိၣ်ကသုၣ်တကၠီၤဖိတကၠီၤဖိ တတဲာ်ဖိတတီၤဖိ အဃိဒီးတုၤလၢပရဲၣ်ကျဲၤက့ၤပထံပကီၢ်တၢ်ဘၣ်လီၢ်ဘၣ်စးမ့ၢ်ဝံၤန့ၣ်န့ၣ် ခီဖျိဒီး ပပှၤကလုာ်ကညီဖိသ့ၣ်တဖၣ် ပကကိးဂၤလၢပထံပကီၢ်န့ၣ်လီၤ. ကိးဂၤဒၣ်ဝဲဒၣ်တၢ်လီၢ်တၢ်ကျဲဒီးကဖံးတၢ်မၤတၢ်န့ၣ်လီၤ. ဒီးခိၣ်နၢ်အါဂၤမံမီၢ်ဒ်န့ၣ် ဒီးဘၣ်ဆၣ်န့ၣ်ဒီး ခီဖျိလၢ ကီၢ်သူလ့ၤအပူၤခိၣ်နၢ်လၢပကိးဝဲဒၣ် KNU ခိၣ်နၢ်ဒိၣ်ထီသ့ၣ်တဖၣ်နီၤ ရဲၣ်ကျဲၤဝဲအဂ့ၤကတၢၢ်တၢ်ခီ နာ်က့တၢ်မံမီၢ်ဒ်သ့ၣ်တဖၣ်န့ၣ် အမံမီၢ်တထီၣ်ဘးဘၣ် ဘၣ်မနုၤလဲၣ် လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တၢ်ဆိကမိၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်ဒီး အမၤဝဲတတုၤထီၣ်ခဲလၢာ်ဘၣ်. အဃိန့ၣ်ဒီး ဒ်သိးလၢဒုက္ခသည်သုတအိၣ်လၢၤဘၣ်ဂ့ၤ ဒီးပပှၤကညီဖိကအိၣ်ဘၣ်ဂ့ၤဒီး ထံကီၢ်ဒီးတၢ်ကသ့ပာ်ပနီၣ် ဒ်သိးမ့ၢ်က့ၤဘၣ်န့ၣ်ဒီး ပှၤကဘၣ်ယူးယီၣ်ပာ်ကဲအီၤန့ၣ်န့ၣ် အသုတအိၣ်လၢပှၤနီတဖုအဖီလာ်တဂ့ၤ ကအိၣ်ဒၣ်ဝဲလၢကစၢ်ထံကီၢ်ဒီးတၢ်သဘျ့န့ၣ်န့ၣ် ခိၣ်နၢ်လၢအဒိၣ်ထီလၢအပၢဘၣ်ဝဲဒၣ်ကီၢ်သူလ့ၤလဲၤထီၣ်လၢပ KNU ခိၣ်နၢ်သ့ၣ်တဖၣ်န့ၣ်ဒီး တၢ်ဆိကမိၣ်တၢ်ဂ့ၢ်ဝဲအံၤဘၣ်. ဒီးမ့ၢ်ဒ်န့ၣ်ဟီန့ၣ်န့ၣ် ပမ့ၢ်တဲန့ၣ်ဒီး ပှၤတဲလၢပတဲဆါန့ၣ်လီၤ. ဒီးတၢ်ဝဲအံၤမ့ၢ်တၢ်မ့ၢ်တၢ်တီတပှၤကတၢၢ်န့ၣ်လီၤ. ထံကီၢ် လၢပအိၣ်ဝဲဒၣ်လၢကီၢ်သူလ့ၤဝဲန့ၣ်ဒီး ပသ့ၣ်ညါအီၤလၢအတမ့ၢ်ဝဲဒၣ်ကီၢ်ပယီၤဘၣ်. ဒီးခီဖျိလၢပမၤဒၣ်ထံရူၢ်ကီၢ်သဲးန့ၣ် ပတမၤဒၣ်ပှၤကညီထံရူၢ်ကီၢ်သဲးဘၣ်, ပလဲၤမၤတွဲဒၣ်ဒီးကီၢ်ပယီၤထံရူၢ်ကီၢ်သဲးအဃိန့ၣ်န့ၣ် ပပှၤကညီဖိသ့ၣ်တဖၣ် ခိၣ်နၢ်သ့ၣ်တဖၣ် တနီၤနီၤလၢမၤအီၣ်ဝဲဒၣ် ပတဲမ့ၢ်ကီးလၢ NGO မ့ၢ်ဂ့ၤ INGO မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် ပှၤကညီလၢအမၤအီၣ်တၢ်ဒီး နုာ်လီၤပာ်လၢတၢ်မၤဝဲအပူၤ ခိၣ်နၢ်ဒိၣ်ထီန့ၣ် ပာ်ဃုာ်ဒီဒူၣ်စ့ၢ်ကီး, ဒီးခီဖျိဒိးသန့ၤထီၣ်က့ၤအသးလၢ NGO အန့ၣ်လီၤမ့ၢ်ဝဲဒၣ် အတၢ်အိၣ်မူအတၢ်ဖံးအီၣ်မၤအီၣ်အကျဲတခါ, အဃိန့ၣ်ဒီးလၢပပှၤကလုာ်ကက့ၤအိၣ်ဘၣ်က့ၤလၢထံလီၢ်ကီၢ်ပူၤဒီးကသူၣ်ထီၣ်က့ၤအထံကီၢ် ကိးဂၤဒီးပဒိၣ်ပပှၢ် ကိးဂၤဒီးတၢ်ပၢတၢ်ပြးန့ၣ်ဒီး အလဲၤဝဲတတုၤဆိကမိၣ်တတုၤလၢၤဘၣ်. ဆိကမိၣ်လၢကန့ၢ်ဘၣ်တၢ်ဖဲ NGO မ့ၢ်ဂ့ၤ INGO အိၣ်ဖဲအံၤ လၢ ပမ့ၢ်တဲတ့ၢ်မးလၢ ဒ်သိးလၢ ပပှၤကညီ ပပှၤခိၣ်နၢ်အိၣ်တနီၤ အဝဲခီဖျိ မူဝဲသ့လၢတၢ်ဂ့ၢ်ဝဲအဃိန့ၣ်ဒီး ဘၣ်ဃးလၢထံသဘျ့ကီၢ်သဘျ့ကသူၣ်ထီၣ်က့ၤဝဲန့ၣ် အတအိၣ်လၢၤဘၣ်န့ၣ် ပတဲပစံးအီၤဒီးသ့ဝဲဒၣ်န့ၣ်လီၤ. အဝဲန့ၣ် တခါဘၣ်ဃးလၢတၢ်ပာ်ဖျါဝဲဒၣ် လၢတၢ်ကစီၣ်န့ၣ်ပာ်ဖျါဝဲဒၣ်ဒ်အံၤအဃိဒီး ပတဲပၠးန့ၢ်အီၤ ဘၣ်ဃးလၢ international မ့ၢ်လၢပပှၤကညီဖိတနီၤန့ၣ်အိၣ်ဖဲန့ၣ်ဒီး ဆိကမိၣ်ဝဲလၢ အခိၣ်နၢ်တရဲၣ်တကျဲၤလၢၤတၢ် နခိၣ်နၢ်ရဲၣ်ကျဲၤမတၤလဲၣ် နခိၣ်နၢ်န့ၣ်အရဲၣ်ကျဲၤနီတမံၤတၢ်ဝဲ နအီၣ်ဘၣ်တၢ်အီၣ်တၢ်အီဝဲန့ၣ် တမ့ၢ်လၢနခိၣ်နၢ်ရဲၣ်ကျဲၤတၢ်အဃိ တၢ်လၢနခိၣ်နၢ်မ့ၢ်ရဲၣ်ကျဲၤန့ၣ် အကဘၣ်ရဲၣ်ကျဲၤဒ်သိးနကက့ၤဘၣ်လၢနထံနကီၢ် ဒီးပသုတအိၣ်ဘၣ်လၢပှၤထံပှၤကီၢ် ခိၣ်နၢ်ရဲၣ်ကျဲၤလၢပကအီၣ်ဘၣ်လၢပှၤဂၤအိၣ်ပှၤဂၤကလုၢ်အီၣ်ပှၤဝဲန့ၣ် တမ့ၢ်တၢ်ရဲၣ်တၢ်ကျဲၤလၢအဂ့ၤဘၣ်. အဝဲန့ၣ်တမ့ၢ်တၢ်လၢအဘၣ်ဒီးပယီၤန့ၣ်ဒီး ဒ်သိးလၢပပှၤကညီဖိကမၤတၢ်ဒ်အံၤအဂီၢ်ဒီး ပယီၤန့ၣ်ဒီး အဝဲသ့ၣ်ဆီၣ်ထွဲဒီးပှၤကညီ ဒီးဒုးအိၣ်ထီၣ်တၢ်မၤဝဲ ဒ်သိးပပှၤကညီအံၤကမၤတၢ်ဒ်အံၤ ဒီးလၢဟီၣ်ခိၣ်ဒီးအမဲာ်ဒၣ်ဝဲကဖျါဃာ်ဒၣ်ဝဲတဘိယူၢ်ဃီန့ၣ်ဒီး ပယီၤန့ၣ်အိၣ်လၢတၢ်လီၢ်ခံဒီး အသ့ၣ်ညါဝဲဒၣ် ပှၤကညီခိၣ်နၢ်လၢပကိးဒၣ် KNU သ့ၣ်တဖၣ်အံၤ အဝဲဒၣ် အတၢ်အိၣ်သးဒ်လဲၣ် တၢ်ဘၣ်သးဒ်လဲၣ်အဃိဒီး တရ့အီၣ်ဝီဝဲဒၣ်ပပှၤကညီဒ်န့ၣ်လီၤ. တၢ်လၢပတဲအီၤသ့ၣ်တဖၣ်ဒ်န့ၣ် အတမ့ၢ်ဝဲဒၣ်ပပှၤကညီခိၣ်နၢ်တၢ်ကမၣ်ဘၣ်. ခီဖျိလၢတၢ်သ့ၣ်တဖၣ်ပလဲၤအီၤတတုၤဒံးဘၣ်, ပတနၢ်ပၢၢ်အီၤတုၤဒံးဘၣ်. တၢ်လၢပမ့ၢ်နၢ်ပၢၢ်တုၤလဲၤမတုၤန့ၣ် ပထံၣ်လီၤအမိၢ်လံၤမိၢ်ပှၢ်, ပတဲခဲအံၤဒီး ပကစၢ်လီၤသူၣ်ထီၣ်ဂ့ၤ, ပဒိၣ်ပပှၢ်သူၣ်ထီၣ်ဂ့ၤ, ပဒိၣ်ပပှၢ်သူၣ်ထီၣ်ဂ့ၤ, ပဒိၣ်ပပှၢ်, အဃိဒီး ပကစၢ်လီၤတဲအီၤလံ, ဖဲန့ၣ်တဲဝဲဒၣ် international governments and agencies have reduced funding for refugee camp. အဃိဒီး ခီဖျိလၢ Syria န့ၣ် increase the numbers of the refugee globally. ခီဖျိလၢတၢ်ကီတၢ်ခဲန့ၣ်အါထီၣ်လၢအဂၤ, အဃိန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ် donors လၢ supporter သ့ၣ်တဖၣ်န့ၣ်ဒီး အဝဲသ့ၣ်ဘၣ်လဲၤဝဲဒၣ်တၢ်လီၢ်လၢ region လၢအဂၤအါမး တမ့ၢ်ထဲပှၤကညီအိၣ်လၢၤဘၣ်အဃိဒီး ဘၣ်မၤစှၤလီၤဝဲဒၣ်. အဃိဒီးကျဲအိၣ်တဘိလၢပပှၤကညီအံၤကပူၤဖျဲးက့ၤဝဲဒၣ်လၢ ပပှၤဒဲကဝီၤဖိသ့ၣ်တဖၣ်ကပူၤဖျဲးထီၣ်က့ၤဝဲဒၣ်တၢ်ကအုကကွၢ်မ့ၢ်ဂ့ၤ, ပပှၤဒဲကဝီၤဖိသ့ၣ်တဖၣ်ကပူၤဖျဲးထီၣ်က့ၤလၢတၢ်ကီတၢ်ခဲအဝဲန့ၣ်န့ၣ် ပတဲလၢပှၤလၢအိၣ်လၢဒဲကဝီၤဒီးမၤသကိးတၢ်သ့ၣ်တဖၣ်န့ၣ်ဒီး ပတဲတ့ၢ်လံ တနီၤနီၤဒ်အစဲးကဲးအိၣ်တခိၣ်ခံခိၣ်သၢခိၣ်အိၣ်, ပနၢ်ပၢၢ်ပသ့ၣ်ညါလီၤ. ဘၣ်မနုၤလဲၣ် ပှၤသ့ၣ်တဖၣ်ဒီးကဲဘၣ်ခိၣ်နၢ်ဒီးမၤသကိးဘၣ်တၢ်ဒီး NGO အပှၤလၢ ပတဲမုၢ်ကိၣ်လၢ ကညီခိၣ်နၢ်တနီၤနီၤလၢခိးအီၣ်တၢ်သ့ၣ်တဖၣ်အံၤန့ၣ်န့ၣ် က့ၤကဲလီၤလၢကီၢ်ချၢက့ၤလဲၣ်, က့ၤကဲလီၤလၢတၢ်ကရၢကရိဝဲန့ၣ်က့ၤလဲၣ်, ပှၤက့ၤဃ့ထီၣ်န့ၢ်ပှၤက့ၤ, ပှၤလၢမၤသကိးသ့ၣ်တဖၣ်န့ၣ်ဒီး ကအီၣ်ဘၣ်ဝဲဒၣ်တၢ်ဃံၣ်အမူန့ၣ်ဒီး ဖဲတသ့ဖဲအသ့န့ၣ် မူဝဲသ့န့ၣ်လီၤ. ဒီးဘၣ်ဆၣ်လၢပပှၤကညီလၢအတနၢ်ပံနၢ်ပၢၢ်နီတမံၤသ့ၣ်တဖၣ်န့ၣ်ဒီး တၢ်ကဲထီၣ်သးဒ်ဒီး အဝဲသ့ၣ်ကဘၣ်မၤဒ်လဲၣ် လၢအဂီၢ်တၢ်ကီတၢ်ခဲဒိၣ်မးန့ၣ်လီၤ. ပနၢ်ဟူဘၣ်လၢဒဲကဝီၤအပူၤ ပှၤလၢအအီၣ်ဘၣ်ဝဲဒၣ် တၢ်အီၣ်တဘျဲဘၣ်, တၢ်တလါပှၤကယီၤက့ 70 80 ဒီးဘျီဒၣ်, အဃိန့ၣ်ဒီး ပှၤသ့ၣ်တဖၣ်လၢအဂီၢ်မ့ၢ်တၢ်ကီတၢ်ခဲဒိၣ်မးလီၤ. ဘၣ်ဆၣ်ဒီး ပနၢ်ဟူကဒီး အိၣ်ဒံးတနီၤနီၤဒီး အီၣ်ဘၣ်လၢခီနုာ်အခီမတၤလဲၣ်, ဟုသးလၢ ယိၤကီၢ်ဝါပူၤလၢ်န့ၣ် အိၣ်ဒံးဝဲဒၣ်န့ၣ်, အဝဲန့ၣ်တမ့ၢ်လၢပကးကိးဘၣ်, ဒီးအဝဲန့ၣ်မ့ၢ်တၢ်မ့ၢ်တၢ်တီသပှၢ်ကတၢၢ်, မ့ၢ်ဒ်သိးလၢပစိၤလၢညါဒ်အိၣ်သပှၢ်ကတၢၢ်န့ၣ်လီၤ. လၢညါ ပအိၣ်လၢ border, ပအိၣ် border ဘျီန့ၣ်ဒီး မ့ၢ်မုၢ်ဃုနံၤဒီး ပဟးဒုးစၢၤခိၣ်နၢ်သ့ၣ်တဖၣ်အခိၣ်, ဒဲကဝီၤခိၣ်နၢ်အခိၣ်အမ့ၢ် ပဟးမၤစၢၤတၢ်, မ့ၢ်ဒုးအီၣ်ပှၤမ့ၢ်န့ၣ် အမံၤခါန့ၣ်အီၣ်ဘဲတၢ်ဒုး, တခွါဒီးတဘျဲဘျဲ ခံခွါဒီးတဘျဲဘျဲ, ယိၤကိးလၢခီနုာ်အခီစၣ်ခီမတၤလဲၣ်သ့ၣ်ညါဘၣ်, အဝဲအိၣ်ဒံးဝဲဒၣ် ဒီးလၢပစိၤပဆၢပတီၢ်ခဲအံၤ ဝဲပဆိကမိၣ်လၢပဒဲကဝီၤန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် နာ်က့ဒီးပှၤလၢဟံးန့ၢ်တၢ်ခွဲးတၢ်ယာ်လၢတတီတတြၢ်ဘၣ်, ဒီးပာ်လီၤသးလၢအသ့ၣ်ညါတၢ် တၢ်နီၢ်နီၢ်ဟီန့ၣ်ဒီး တၢ်မၤဝဲအံၤဒီးတမ့ၢ်တၢ်လၢအဘၣ်ဘၣ်, ပမ့ၢ်တဲန့ၣ်န့ၣ် ပအီၣ်ဘၣ်ဂ့ၤ ပအီၣ်ဘၣ်ဝါလၢပပှၤအဂၤအီၣ်ဘၣ်ဘုလၢပှၤဆှၢန့ၢ်ပှၤနၢဃိၣ်နၢဃးန့ၣ်ဒီး တမ့ၢ်တၢ်လၢအဂ့ၤဘၣ်န့ၣ် ပအဲၣ်ဒိးတဲဝဲဒၣ်ဒ်အံၤန့ၣ်လီၤ. အဃိန့ၣ်ဒီး ကျဲလၢကကတၢၢ်ကွံာ်ဝဲအဂီၢ်န့ၣ်န့ၣ်, ကျဲလၢကကတၢၢ်ကွံာ်ဝဲအဂီၢ်, ကျဲအိၣ်ဒၣ်ထဲတဘိန့ၣ်လီၤ. ကျဲအိၣ်ဒၣ်ထဲတဘိလၢ ပဝဲပှၤကညီ ပှၤဒိးခးသဲးဖိသ့ၣ်တဖၣ်, ဒဲကဝီၤခိၣ်နၢ်သ့ၣ်တဖၣ် သုကဘၣ်ဃူကဘၣ်ဖိးဒီးပာ်ဖှိၣ်ထီၣ်လိာ်က့ၤသး, ဒီး ဒိလီၤက့ၤကီၢ်သူလ့ၤ ID ပကတဲသုလၢအညီညီဖိန့ၣ်, ခဲအံၤန့ၣ်ဒီး သုဝဲသ့ၣ်တဖၣ် သုကီၢ်သူလ့ၤ ID တအိၣ်နီတဂၤဘၣ်, ဒီးအၢၣ်လီၤတူၢ်လိာ် ဒီးတဲဒၣ်တကိးဒီးခိၣ်နၢ်ကီၢ်သူလ့ၤကိးနီၢ်ဂၤဒဲးလၢသးလီထံသးလီကီၢ်ဝဲ, ကးထီၣ်လၢခ့ၣ်ကိးဖုဒဲးန့ၣ်လီၤ. ကးထီၣ်ဘၣ်မနုၤလဲၣ်, ခဲခဲအံၤန့ၣ်န့ၣ် ဒ်သိးပတဲတ့ၢ်မးလံ, ပလိၣ်ဘၣ်က့ၤဝဲဒၣ် ID စံးတၢ်န့ၣ်န့ၣ်, ခဲဒီးပဘၣ်လဲၤပာ်ဖျါထီၣ်ပသး, ပပှၤကညီတကလုာ်ပလီၢ်ကီကီၢ်သူလ့ၤန့ၣ်ဒီး ပတၢ် prove ဝဲဒၣ်လၢ ခီပထံဖိကီၢ်ဖိအနီၣ်ဂံၢ် သ့ၣ်တဖၣ်အိၣ်ဆၢလဲၣ်, နဃ့ကလဲၤဝဲဒၣ်လၢပသုးမုၢ်သံၣ်ဘိန့ၣ်ဒီး ပသုးမုၢ်သံၣ်ဘိဒ်အိၣ်ဒီဒူၣ်လံ, သုးက့နွံဘ့ၣ်န့ၣ်ဒီး ကီၢ်သူလ့ၤသုးပှဲၤပှဲၤလီၤ. သးလီဝဲဒၣ်ကီၢ်သူလ့ၤခဲလၢာ် နာ်က့ဒီးအိၣ်ဒံးလၢတၢ်ကရၢကရိလၢကီၢ် KNU အဖီလာ်, လၢအသးဒီးသူၣ်ထီၣ် အသးအိၣ်သူၣ်ထီၣ်ဝဲဒၣ် federal ဝဲအံၤန့ၣ်န့ၣ် federalism ဝဲအံၤန့ၣ်န့ၣ်, ဒီးဖျါဝဲဒၣ်ပှၤကညီခဲလၢာ်န့ၣ် အိၣ်ဝဲဒၣ်လၢတၢ်တဖုန့ၣ်အဖီလာ်လီၤ. နီၢ်ကီၢ်ဒ်တမ့ၢ်ဘၣ်, ပပှၤကညီန့ၣ် ပတလီကီတၢ်ဝဲန့ၣ်ဘၣ်, ပလီကီဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. ဘၣ်ဆၣ်ဒီးခီဖျိတၢ်အိၣ်သးဒံးအဃိဒီး တၢ်လဲၤကပူၤလဲၤကပျၢ်ဒီးမၤအီၣ်မၤအီဒီးတနီၤနီၤဒ်သိးတချုးသံဘၣ်ခါဒ်ကဘၣ်မၤလၢအီၣ်န့ၣ်လီၤ. အီၣ်ဝံၤလီၤဒီးပာ်ဃာ်အီၣ် တၢ်သိၣ်တၢ်သီတအိၣ်ဒံးဘၣ် ခဲခါဒီးအိၣ်ဒီးတၢ်ကၠိတၢ်ကမီၤခါဒီး ကမၤတုၤလၢပှဲၤထၢၣ်ဝါပီၢ်ခံဖျၢၣ်သၢဖျၢၣ်ဒီး ပမ့ၢ်သူၣ်ထီၣ်က့ၤထံကီၢ်ဒီးသူၣ်ထီၣ်, အဝဲတၢ်အိၣ်ဘၣ်ဂီၢ်လံ ဒ်သိးလၢမူဝဲကသ့အဂီၢ်န့ၣ် ခဲဒ်တနီၤနီၤဒ်ကကူၣ် ပတူၢ်ဂုာ်ပတ့ၢ်ယါန့ၣ်အိၣ်ဝဲဒၣ်, အန့ၣ်ခါန့ၣ် ပသ့ၣ်ညါလၢခီ, တလိၣ်ပတဲတလိၣ်န့ၣ်တဲဘၣ်, ဝံၤဘျီန့ၣ်န့ၣ် ပပှၤကလုာ် ပတဲတ့ၢ်လံ, ခဲခဲအံၤန့ၣ်ဒီး ပကဘၣ် ပကလဲၤဆူထံဂုၤကီၢ်ဂၤအဖီခိၣ်အမဲာ်ညါန့ၣ်ဒီး ပအဲၣ်ဒိးဒုးနၢ်ပၢၢ်ဒီးဒုးသ့ၣ်ညါဒၣ်ကီၢ်သူလ့ၤဖိခဲလၢာ်ခဲဆ့, လၢပမ့ၢ်တၢ်တမံၤဃီ, ပကဘၣ်မ့ၢ်သုးတဖုဃီ, ပကဘၣ်မ့ၢ်ပှၤတဖုဃီလၢအိၣ်ဒီးပဒိၣ်တဖုဃီ ဒီးပပာ်ဖှိၣ်ထီၣ်လိာ်ပသး, ခဲန့ၣ် နမ့ၢ်ကွၢ်ဝဲဒၣ်န့ၣ် ဒ်သိးပတဲတ့ၢ်ပှၤကညီတၢ်ပၢၢ်ဆၢန့ၣ်ဒီး နမ့ၢ်ကနၣ်လၢကျိာ်ကလုာ်တဲဝဲန့ၣ်ဒီး ပလဲၤတတုၤက့ၤတတုၤနီတခါလၢၤဘၣ်, ဒီးပအိၣ်လၢဘၢတဖျၢၣ်န့ၣ်အပူၤန့ၣ်လီၤ. ဒီးသုးခိၣ်ကျၢၢ်နၢၤဒါ ကီၢ်သူလ့ၤ အသုးခိၣ်ကျၢၢ်နၢၤဒါစ့ၢ်ကီးတဲဝဲဒၣ် ပပှၤကညီတၢ်ပၢၢ်ဆၢန့ၣ်အိၣ်လၢဘၢအပူၤန့ၣ်လီၤ. အဃိဒီး ခဲခဲဒီးပကျဲးစၢးထူၣ်ဖျဲးလီၤလၢဘၢတဖျၢၣ်အံၤအပူၤန့ၣ်လီၤ. လၢပကဒုးန့ၢ်ထံဒုးနီၢ်ကီၢ် လၢပကလဲၤစပွဲခိၣ်န့ၣ်ဒီး ပဘၣ်တၢ်ဒီးပယီၤန့ၣ်ဒီး လၢတချုးပတၢ်ဒီးပယီၤ ပဘၣ်ခဲအံၤပဘၣ်ဂ့ၢ်လိာ်ငါလိာ်ပသးဒီး ကီၢ်သူလ့ၤ KNU ခိၣ်နၢ်ဝဲန့ၣ်ဒီး ဖးနးညါ အဃိဒီးပတဲလံ KNU ခိၣ်နၢ်တဲဝဲဒၣ်လံ ပှၤလၢအလီၢ်ကီၢ်ကီၢ်သူလ့ၤတဖၣ်န့ၣ် ဟဲက့ၤထံၣ်ပှၤတဘျုးဘျီလံ. တၢ်ဝဲတမ့ၢ်လၢပဟးတဲန့ၣ်နီတဘၣ်. အဃိဒီးပှၤလၢအလီၢ်ကီၢ်ထံသဘျ့ကီၢ်သဘျ့တဖၣ်န့ၣ် ဟဲက့ၤထံၣ်ပှၤတဘျုးဘျီလံတဲဝဲဒၣ်. ဒီးတၢ်ကတိၤထဲန့ၣ်မး ပှၤမ့ၢ်တနၢ်ပၢၢ်ဒံးဘၣ်ဘျီန့ၣ်ဒီး ပှၤမ့ၢ်တဲလၢပတဲဆါဒံးခိၣ်နၢ် ထီဒါဒံးခိၣ်နၢ်ဘျီန့ၣ်ဒီး ခီမ့ၢ်ဒီး ပပှၤကညီအံၤဒီးဖးနးဒံးကဲဃဲ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် တၢ်ဝဲဆၢကတီၢ်ဘၣ်လံ. ပှၤသူၣ်ဘီၣ်သးစၢ်လၢလီၢ်ကီၢ်ကီၢ်သူလ့ၤမ့ၢ်ဂ့ၤ ဒီးပှၤလၢအလီၢ်ကီၢ်ကီၢ်သူလ့ၤသ့ၣ်တဖၣ်န့ၣ်န့ၣ် အကဘၣ်နုာ်လီၤကတိၤသကိးလၢပှၤလၢအလီၢ်ကီၢ်ကီၢ်သူလ့ၤသ့ၣ်တဖၣ်န့ၣ်လီၤ. အဃိဒီး DKBA ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤ ပဘၣ်ဖီၣ်လိာ်စု ဒ်သိးယတဲတ့ၢ်လၢအခီၣ်ထံးလံ. ခဲကဲဒ်နကမၢ BGF ဟဲက့ၤကဲဒီး KNU ဒီးဆိလိာ်တကဲထီၣ်ဝဲဘၣ်, ကဲထီၣ်တကဲဘၣ်. နမၢ KNU လဲၤကဲထီၣ်တကဲဘၣ်. နမၢ DKBA ဟဲက့ၤကဲထီၣ် PC တကဲထီၣ်ဘၣ်. နမၢ PC လဲၤကဲထီၣ် DKBA တကဲထီၣ်ဘၣ်. ခဲန့ၣ်တဂၤကစၢ်ကပၢၢ်ဒီးတဂၤကစၢ်အီၣ်ဝဲဒၣ်လီၤ. တဂၤကစၢ်ချံတဂၤကစၢ်ဝၤဝဲဒၣ်လီၤ. မ့ၢ်က့ၤဝၤအီၤလၢနချံဒီး အဝဲနကဘၣ်ဟ့ၣ်ဒိၣ်ဒီးအပှ့ၤန့ၣ်လီၤ. အဃိဒီးပကွၢ်က့ၤလၢပကက့ၤကဲထီၣ်က့ၤတၢ်တမံၤဃီ ပကသူၣ်ထီၣ်ကီၢ်သူလ့ၤဟဲက့ၤကဲထီၣ် KTLA ခဲလၢာ်န့ၣ် အတညီဘၣ်. ပကသူၣ်ထီၣ်ကီၢ်သူလ့ၤဟဲက့ၤကဲထီၣ် BGF ခဲလၢာ်န့ၣ် အတညီဘၣ်. ဘၣ်တၢ်ဆံးပျ့ၤလံ. အဃိန့ၣ်ဒီး အဝဲမ့ၢ်တၢ်ကီတၢ်ခဲ ပပှၤကညီတၢ်ဂဲၤလိာ်န့ၣ် မ့ၢ်တၢ်ကီတၢ်ခဲဒိၣ်မးလၢပကလဲၤထံသဘျ့ကီၢ်သဘျ့ ပတဲအီၤ ဒုးညီဖးဒိၣ် နာ်က့န့ၣ်ဒီး တၢ်ဃူတၢ်ဖိးတအိၣ်ဘၣ်ခါအံၤ နာ်က့ KNU ခိၣ်နၢ်ဒိၣ်တဂၤ မ့ၢ်အၢၣ်လီၤ PC ဒိၣ်တဂၤ ခိၣ်နၢ်မ့ၢ်အၢၣ်လီၤ မ့ၢ်အၢၣ်လီၤန့ၣ်ဝံၤလီၤ တလိၣ် တၢ်ကီတၢ်ခဲသ့ၣ်တဖၣ်န့ၣ် ပထီၣ်ရှဲလဲလီၤခံသ့လီၤ. မ့ၢ်အၢၣ်လီၤလၢပကသူၣ်ထီၣ်ကီၢ်သူလ့ၤလီၤန့ၣ်ဒီး အဝဲန့ၣ်န့ၣ် ပကလဲၤတပတီၢ်လံ. အဃိဒီး DKBA ကးဒီး PC ကးဒီးဒိဂ့ၤကီၢ်သူလ့ၤတၢ်ဂီၤ တုၤဒီးဃုထၢထီၣ်ခိၣ်နၢ် ဒီးကွဲးလီၤက့ၤတၢ်သိၣ်တၢ်သီမိၢ်ပှၢ် ဘၣ်မၤဒ်လဲၣ်ဘၣ်အီၤဒ်လဲၣ်. မ့ၢ်နကခိးလၢတၢ်ဃူတၢ်ဖိးဒီး အဃူဖိးဝဲတန့ၢ်နီတဘျီလၢၤပှၤကညီအံၤ နာ်က့ဒီးနကဘၣ်ဒုးဒီးကျဲတဘိလၢနကဘၣ်လဲၤလီၤ. ဒီးပကွၢ်လၢ KTLA မၤဝဲဒ် မၤဝဲတပှၢ်ကတၢၢ်လီၤ. ပကွၢ်က့ၤဒ် တပှၢ်ကတၢၢ် အနကမ့ၢ်ပှၤဂၤပှၤမၤတဘူၣ်နီတဂၤဘၣ်, တၢ်ကရၢကရိမၤတဘူၣ်ကါအံၤတဘူၣ်နီတဖုဘၣ်. ဒီးယသ့ၣ်ညါထီၣ်ဃီ ဒီးတၢ်ကီတၢ်ခဲဝဲအံၤ ပှၤလၢအကွၢ်ဆၢၣ်မဲာ်တၢ်ကီတၢ်ခဲဒ်သိး KTLA ဒီးဖးနးညါ ဘၣ်မနုၤလဲၣ် နကတၢ်လၢ KNU န့ၣ် ပှၤဒိပှၤကိၢ်ပှၤမၢပှၤ ပှၤပၢတၢ်နံၣ် 60 70 အိၣ်ဒီးတၢ်ပၢတၢ်လီၤတံၢ်လီၤဆဲး နကထုးဖးနသးဒီးအီၤမ့ၢ်ဂ့ၤ နကအိၣ်လီၤဆီဒီးအီၤမ့ၢ်ဂ့ၤ နမ့ၢ်တက့ၤမၤသကိးဒီးပယီၤန့ၣ်ဒီး ပှၤထုးဖးသးတဘူၣ်နီတဂၤ ပှၤမၤတဘူၣ်နီတဂၤဘၣ်. နီတဂၤဘၣ်. ပှၤလၢထုးဖးသးန့ၣ် ဘၣ်က့ၤမၤသကိးပယီၤကိးဂၤဒဲးလီၤ. နာ်က့ဘၣ်မနုၤလၢ KTLA ဒီးတက့ၤမၤသကိးဒီးပယီၤလဲၣ် ပတဲတ့ၢ်တဘျုးဘျီလံ ဒီးပဒုးသ့ၣ်နီၣ်လိာ်သကိးပသး. အဃိဒီးတၢ်လၢ KTLA န့ၣ် တမ့ၢ်ခိၣ်နၢ်သ့ၣ်တဖၣ် ကရၢကရိလီၤအသးဒီးထီဒါတၢ်တမ့ၢ်ဘၣ်. KTLA န့ၣ် အမုၢ်ကျိၤဝဲၤကွာ်တအိၣ်ဘၣ်, ပဘၣ်သ့ၣ်ညါလိၤလိၤလၢကမျၢၢ်အိၣ်လၢလီၢ်ခံန့ၣ်လီၤ. KTLA အခိၣ်နၢ်ခဲလၢာ်ကမျၢၢ်မ့ၢ်ပျၢ်စုပှၤချီၣ်ဒီးဝံၤလီၤ. န KNU ခဲန့ၣ် ကမျၢၢ်ပျၢ်နာ်က့အစုအခီၣ်အီၣ်မးတလၢာ်ဘၣ်. မ့ၢ်ပတဲအဒိ ဗိုလ်မှူးကြီးသူ အထံဖိကီၢ်ဖိမ့ၢ်ပျၢ်နာ်က့ အတၢ်ကရၢကရိအမဲာ်ပျၢ်နာ်က့ အီၣ်တလၢာ်ဘၣ်. န KTLA ခဲနပျၢ်စုခဲသံလၢာ်ကၠီလီၤ. သုးမုၢ်သုးဘိလီၤမၢ်လၢာ်ကၠီ. အဃိဒီးအဝဲအံၤမ့ၢ်ဒၣ်ကမျၢၢ်သုးတဖုဒီးပဒိၣ်တဖု လၢပကိးဝဲဒၣ်လၢ judge ပတဲတ့ၢ်မးလၢ foundation, conditional လီၤမး, အဝဲကဲသး conditional, ပကတဲတ့ၢ်မး temporary မ့ၢ်တၢ်ကဒုကယီၢ်တခါ. အဃိန့ၣ်ဒီး ပကြၢးပဝဲကညီဖိသ့ၣ်တဖၣ် တၢ်လၢပှၤမၤ KTLA မၤဝဲဒီးပှၤတမၤဘၣ်ဒီဒူၣ်လီၤ. ပှၤတနီၤနီၤဒီး ဒ်သိးတၢ်ဂီၤတၢ်ဖီၣ်နာ်က့ ပှၤလၢကဲ KTLA တဒိဘၣ်အိၣ် ခိးဝဲအိၣ်, ဒ်သိးယတဲန့ၣ် ခိးလၢတၢ်ဘၣ်လီၢ်ဘၣ်စးကအိၣ်, တၢ်ဘၣ်လီၢ်ဘၣ်စးန့ၣ်ဒီး နဘၣ်စးဒီးလၢခဲအံၤလီၤ. တၢ်ဘၣ်လီၢ်ဘၣ်စးန့ၣ် ပှၤစးလၢတၢ်တဘၣ်လီၢ်ဘၣ်စးလီၤ. တၢ်တဘၣ်လီၢ်ဘၣ်စးဟဲဒုးအိၣ်ဒီးတၢ်ဘၣ်လီၢ်ဘၣ်စးလီၤ. တၢ်ဘၣ်လီၢ်ဘၣ်စးမ့ၢ်အိၣ်လီၤန့ၣ် ပှၤတမၤလၢၤတၢ်တၢ်ဝံၤလံဒီး နကမၤဒံးတၢ်မနုၤလီၤ. အဃိန့ၣ်ဒီးပဘၣ်သ့ၣ်ညါ ပှၤကညီနီၢ်အိၣ်ခိးလၢတၢ်ဘၣ်လီၢ်ဘၣ်စး အိၣ်ခိးလၢတၢ်ဃူတၢ်ဖိး အဝဲန့ၣ်န့ၣ် မ့ၢ်တၢ်ပအဲၣ်ဒိးဒုးသ့ၣ်နီၣ်လိာ်သကိးပသး, ပှၤကိးနီၢ်ဂၤဒဲး, ပတဲတၢ်ဝံၤဟီန့ၣ်ဒီး ပတဲတၢ်ဘၣ်ဃးလၢတၢ်လဲၤကျဲ, တၢ်လဲၤကျဲပတမ့ၢ်လၢဒ်သိး ပအဲၣ်ထဲဒၣ်ပှၤ personally နီတဂၤဘၣ်. အဒိဒီးဖုကွဲၤထူဝ့ၣ်ပှၤလုၢ်ဒိၣ်ပှ့ၤဒိၣ်, ဖုကၠီၣ်န့ၣ်ပှၤလုၢ်ဒိၣ်ပှ့ၤဒိၣ်, ဖုမတၤပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးလီၤ. နာ်သက့ဒီးအမိၢ်အိၣ်ဝဲဒၣ်လၢ policy တခါလၢ အထီဒါဝဲဒၣ်လၢတၢ်ကလဲၤဆူထံသဘျ့ကီၢ်သဘျ့န့ၣ် အမ့ၢ်တၢ်တခါလၢ အကဲအထီဒါလိာ်သးဒီး ကီၢ်သူလ့ၤထံသဘျ့ကီၢ်သဘျ့ အတမ့ၢ်အထီဒါယၤဘၣ်. ယဲယကလဲၤဆူထံသဘျ့ကီၢ်သဘျ့ ယတမ့ၢ်ယထီဒါဝဲဒၣ် ဖုကၠီၣ်န့ၣ် ဖုကွဲၤထူဝ့ၣ် ဖုမတၤ ယထီဒါဝဲဒၣ် ခီဖျိတၢ်လဲၤဝဲဒၣ်ဆူ democracy လၢပကိးဝဲဒၣ် အကိးဝဲဒၣ်ဟးဆါဝဲဒၣ် democracy ကီၢ်ပယီၤ federal democracy န့ၣ် တၢ်ဝဲန့ၣ်အိၣ်ဒၣ်အမံၤလီၤ. အမိၢ်လံၤမိၢ်ပှၢ်တအိၣ် နဃုအီၤတဘၣ် ကလံၤန့ၣ်ဟဲတဲနၤဘၣ်ဒံး, နခါန့ၣ်နးန့ၢ်ကလံၤဒံး. အဝဲဃိန့ၣ်ဒီး ခဲတပအဲၣ်ဒိးဒုးထီၣ်က့ၤတၢ်မိၢ်လံၤမိၢ်ပှၢ်လၢပကိးဝဲဒၣ် independent ထံသဘျ့ကီၢ်သဘျ့ဝဲအံၤန့ၣ်န့ၣ် တမ့ၢ်တၢ်ညီဘၣ်. ဒ်သိးပတဲတ့ၢ်မးလံ ထံကီၢ်န့ၣ်အိၣ်ကတဲာ်ကတီၤသးလၢကဆၢထၢၣ်ဃုာ်ဒီးပှၤ လၢကပာ်ဃုာ်ဂီၢ်ဃုာ်ဒီးပှၤလံ. ကီၢ်အံတလံမ့ၢ်ဂ့ၤ ကီၢ်ဖီတကုာ်မ့ၢ်ဂ့ၤ ကီၢ်တဘျုးယိၤကီၢ်နာ်က့ အဲၣ်ဒိးမၤသကိးဒီးပှၤကညီလီၤ. အမၤတၢ်ဒီးပယီၤန့ၣ်ဘျဲလံ. ဒီးလၢတၢ်ဂ့ၢ်ဝဲအဃိန့ၣ်န့ၣ် ပဝဲကညီဖိလၢပအိၣ်ထံကီၢ်ကီၢ်ချၢသ့ၣ်တဖၣ် ပဘၣ်ကျိၣ်မ့ၢ်ကျိၣ်နီၤ ပဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ထီၣ်ကဲ ပဘၣ်လဲၤလၢဟံၣ်ဝါလီၤ. အိၣ်ထီၣ်ကဲ ပဘၣ်လဲၤဟံၣ်ဝါန့ၣ်လီၤ. အဃိန့ၣ်ဒီး ပအဲၣ်ဒိးထံၣ်လၢ 2025 လါမ့ၤ 7 သီဝဲန့ၣ်န့ၣ် ပကလဲၤဆူဟံၣ်ဝါဝဲန့ၣ်န့ၣ် ပအဲၣ်ဒိးထံၣ်ပှၤကညီအါဂီၢ်အါန့ၢ်ဒံးအလီၢ်. ဘၣ်မနုၤလဲၣ် ကီၢ်အမဲရကၤအပဒိၣ်န့ၣ်ဒီး အိၣ်ဒီးတၢ်ဆိကမိၣ်လၢကပာ်ပနီၣ်ဝဲဒၣ် ကပာ်ပနီၣ်ဒၣ် NUG ဒ်ပဒိၣ်တဖုအသိး အဝဲအံၤဒ် မ့ၢ်ကဲထီၣ်ဒ် တဘၣ်ပှၤကညီဖိနၤ ဒီး လၢ NUG အကျါန့ၣ်ဒီး ပှၤကညီနီတနီၤနီၤဒ်တဲပာ်ဃုာ်ဂီၢ်ဃုာ်အဃိန့ၣ်ဒီး ကမ့ၢ်ဒၣ်တၢ်ကိညၢ်လၢပှၤကညီအဂီၢ်န့ၣ်လီၤ. ဘၣ်မနုၤ NUG လၢအကဒုးဒီးန့ၣ် အသုးခဲအံၤန့ၣ် ပတဲအသုးခိၣ်သုးမုၢ်နၢ်န့ၣ် ပနၢ်ဟူလၢကပာ်ဃုာ်ဒီးပှၤကညီကအိၣ် ဒီးလၢအပှၤဂဲၤထံရူၢ်ကီၢ်သဲးဖိန့ၣ် ပာ်ဃုာ်ဒီးပှၤကညီကအိၣ်အဃိန့ၣ်ဒီး ဒွးလၢပှၤကညီအဂီၢ်န့ၣ် ကမ့ၢ်ဒၣ်တၢ်ခွဲးဂ့ၤတၢ်ယာ်ဘၣ်တခါန့ၣ်လီၤ. တၢ်ဝဲအံၤ ပှၤလၢအမ့ၢ်ဆိကမိၣ်လၢဘၣ်န့ၣ်ဒီး ခီဖျိပှၤဝဲအံၤအတအိၣ်ဝဲဒၣ်လၢထံရူၢ်ကီၢ်သဲးဒီး ထံသဘျ့ကီၢ်သဘျ့အတၢ်မံမီၢ် အတြဲၤတဘ့ၣ် အယၣ်လုၢ်တဘ့ၣ်အဖီလာ်ဒံးဘၣ်. အိၣ်ဒံးဝဲဒၣ်ပယီၤထံရူၢ်ကီၢ်သဲးန့ၣ်လီၤ. ပယီၤလံာ်အီၣ်ပှၤတဘျုးဘျီလံ, ပယီၤလံာ်အီၣ်ဖုဘိၣ်မၠး တဘျုးဘျီလံ, တန့ၢ်ဘၣ်. တဝီညါအံၤဒ်ကမၤဝဲ, နာ်က့ဒီးပဝဲကညီဖိလၢပအိၣ်ဒံးလၢကီၢ်အမဲရကၤ ပအိၣ်ဒံးဒီဒူၣ်ဒီဂီၢ်, ဒီးပကလဲၤဆူ DC ဒီးပကပာ်ဖျါသး ပှၤတၢ်ဂ့ၢ်တၢ်ကျိၤလၢအကမၤလီၤမၢ်ဝဲဒၣ်ပှၤကညီအတၢ်ကီတၢ်ခဲ ပှၤဒိးခးသဲးဖိမုၢ်ကနၣ်မ့ၢ်ဒၣ် ပှၤကညီအထံသဘျ့ကီၢ်သဘျ့လၢကအိၣ်ဝဲဒၣ်ဒီး အတၢ်ခွဲးတၢ်ယာ်ပၢလီၤသးဒၣ်ဝဲ, ကလုာ်ဒူၣ်ကိးဖုဒီးကအိၣ်ဒီးတၢ်ခွဲးတၢ်ယာ်ပၢလီၤသးဒၣ်ဝဲန့ၣ်န့ၣ် မ့ၢ်တၢ်တခါလၢအကမၤကတၢၢ်ဝဲဒၣ်ပှၤကညီ အတၢ်ကီတၢ်ခဲန့ၣ်လီၤ, တၢ်ကိၢ်တၢ်ဂီၤန့ၣ်လီၤ. အဃိန့ၣ်ဒီး တနံၤညါအံၤန့ၣ်န့ၣ် အဝဲမ့ၢ်ဝဲဒၣ်လၢယအဲၣ်ဒိးတဲဘၣ်ဃး ပှၤကညီအတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် ကျဲအိၣ်ထဲတဘိအကတၢၢ်ဝဲဒၣ်သ့ဖဲ ပမ့ၢ်ဝဲဒၣ်ပထံသဘျ့ကီၢ်သဘျ့န့ၣ်လီၤ. အဝဲန့ၣ်နၢ်ပၢၢ်စ့လီၤ. ကဲတၢ်သံကွၢ်မ့ၢ်အိၣ်ဒီး ပှၤဒီးပှၤအိၣ်ဒီးပှၤထံသဘျ့ကီၢ်သဘျ့ ပှၤအိၣ်ပှၤဘၣ်ကီဘၣ်ခဲအိၣ်ဒီဒူၣ်န့ၣ် အလိၣ်ဒ်လီၤလဲၣ်. ပှၤလၢအိၣ်ဒီးထံသဘျ့ကီၢ်သဘျ့ဒီးအဖိလံၤကဲထီၣ် refugee န့ၣ်တအိၣ်ကြီဘၣ်. ပှၤလၢအဖိလံၤကဲထီၣ် refugee န့ၣ် အါတက့ၢ်လၢပှၤလၢအကတိၤတၢ်လၢ democracy ကျါန့ၣ် Africa ကီၢ် ဝဲဒၣ် Euro ဒ်စှၤဒ်ကဲဒ် လၢ Middle East တကပၤန့ၣ်န့ၣ် ဝါ Somalia ကျါန့ၣ်နီၤ အါတကျါန့ၣ်ဒ် federal ထံကီၢ်ကျါန့ၣ်န့ၣ် အ့ၣ်လိာ်ဝးလိာ်သး ဒီးဘၣ်ကီဘၣ်ခဲအါမး ဒီးအဂၤတကပၤ ပှၤလၢဘၣ်ကီဘၣ်ခဲန့ၣ်ဒီး အါတက့ၢ်လၢဟဲဝဲဒၣ်လၢခိၣ်ဃၢၤ nature အိၣ်ယံၤ အဝဲန့ၣ်အိၣ်ဝဲဒၣ်. အဃိဒီးအဝဲပပှၤကညီန့ၣ်ဒီး ပထံပကီၢ် ပမူခိၣ်ကလံၤသီၣ်ဂီၤတၢ်အိၣ်သးခဲလၢာ်ခဲဆ့န့ၣ်ဒီး ပမ့ၢ်အိၣ်ဒီးထံကီၢ်တၢ်သဘျ့န့ၣ် ပပှၤကလုာ်ဒီး ကဒီးလၢပအိၣ်လၢညါပဖိသၣ်ဒူသဝီတဘျုးပ မ့ၢ်ဒုၣ်ဒါမ့ၢ်တဟဲဂ့ၤ တၢ်မ့ၢ်တဟဲမၤဂီၤ ဒူသဝီ ပတဲတ့ၢ်ပှၤဃ့အီၤတၢ်နီတဂၤ ပပှၤကညီန့ၣ်ခုဆှါလီၤ. ပှၤတဲနာ်က့ဒ်လဲၣ်ဒ်လဲၣ်နီၤ ပပှၤကညီန့ၣ်ဒီး မ့ၢ်ယၤန့ၣ်ပှၤကီၢ်သူလ့ၤဖိနီၤ ပှၤမ့ၢ်တဲကလုာ်ဂၤဂ့ၤ ပှၤမ့ၢ်တဲပှၤကညီန့ၣ် တဃူတဖိး ယၤန့ၣ် ပှၤကညီန့ၣ်နီၣ်ဂံၢ်တၢဒံးဖဲလီၤလီၤလီၤ ယၤန့ၣ် ယၤန့ၣ်ပှၤဒ်န့ၣ် အမ့ၢ်တဲလၢပှၤကညီန့ၣ် တဃူတဖိး အ့ၣ်လိာ်တိၢ်လီၤမုၢ်လီၤဖးတဘျုးဖု တၢ်ဝဲန့ၣ်န့ၣ် အတလိၣ်ပှၤကညီဘၣ်. အတလိၣ်ပှၤကညီဘၣ်. အလိၣ်လၢတၢ်ပၢတၢ်ပြးတၢ်တီခိၣ်ရိၣ်မဲဟီ. အဝဲန့ၣ်န့ၣ် တၢ်လၢပအဲၣ်ဒိးတဲအီၤ တုၤလၢပပှၤကညီထိၣ်လိာ်ဖိဂ့ၤလီၤခိၣ် ဒုးထီၣ်က့ၤတၢ်သိၣ်တၢ်သီမိၢ်ပှၢ်, ပှၤကိးဂၤဒဲးအိၣ်က့ၤလၢတၢ်သိၣ်တၢ်သီမိၢ်ပှၢ် သ့ၣ်ညါဒၣ်တၢ်သိၣ်တၢ်သီမိၢ်ပှၢ်န့ၣ် မ့ၢ်ဝဲဒၣ် တၢ်တခါလၢအကၢၢ်ပိာ်ဝၤပိာ်က့ၤထံကီၢ်လီၤန့ၣ်ဒီး ဝံၤလံ. ခဲခဲအဆိကမိၣ်လၢကၠီၤသူတဂၤန့ၣ် ကၢၢ်ပိာ်ဝၤပိာ်ထံကီၢ်, ကၠီၤဝါတဂၤန့ၣ် ကၢၢ်ပိာ်ဝၤပိာ်ထံကီၢ်, အဝဲဆိကမိၣ်လၢကၠီၤဘီကၠီ ပှၤကညီတကၢၢ်ပိာ်ဝၤပိာ်ထံကီၢ် ဘၣ်ဃးထံဒီးတၢ်သိၣ်တၢ်သီန့ၣ်လီၤ. ပကိးဒၣ်လၢ constitution, constitution န့ၣ်ဒီးမ့ၢ်တၢ်လၢ အကဘၣ်အိၣ်ဝဲဒၣ်လၢပထံပကီၢ် ကီၢ်သူလ့ၤပူၤန့ၣ်လီၤ. ဒီးကီၢ်သူလ့ၤပဒိၣ်ဒီးမၤဝဲလံ, ဒီးသူၣ်ဘီၣ်သးစၢ်လၢ Euro မ့ၢ်ဂ့ၤဂဲၤလိာ်ဝဲအိၣ်, ဒီးကွဲးဒီး constitution ဒီးတၢ်ဟံးန့ၢ်က့ၤအီၤ, ဒီးတၢ်ဖးက့ၤအီၤတၢ်သိၣ်တြီတဘ့ၣ်ခံဘ့ၣ် လၢခီဖျိလၢတၢ်အိၣ်သးကညီတၢ်ပၢၢ်ဆၢအဃိန့ၣ်ဒီး တနီၤနီၤဘၣ်တၢၢ်ကွံာ်အီၤ တနီၤနီၤဘၣ်ပာ်ဖှိၣ်အိၣ်ဝဲဒၣ် အဝဲန့ၣ်ပသ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဃိဒီး ပသးဆံးအလီၢ်တအိၣ်ဘၣ်. ခဲခဲအံၤန့ၣ်န့ၣ် လၢပကလဲၤပာ်ဖျါအသးတဝီညါန့ၣ် တၢ်သံကွၢ်န့ၣ်အိၣ်ဝဲဒၣ်အါမး လၢ ဘၣ်ဃးဝဲဒၣ်လၢ petition နီၤ, လၢတၢ်ဆှၢလီၤဝဲဒၣ် လံာ်လၢပကဘၣ်ဆှၢလီၤမံၤန့ၣ် ခဲအံၤန့ၣ် ပမၤညီလီၤလံ လၢညါန့ၣ် ပဘၣ်ကွဲးလီၤဝဲဒၣ်ဒီးပမံၤပသၣ်, ပဘၣ်ကွဲးလီၤဝဲဒၣ်ဒီး email address email အဃိဒီးကီခဲဒိၣ်မးလၢ ပှၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးပှၤသံကွၢ်ဒီး ပအဲၣ်ဒိးလဲၤဒီဒူၣ်ဒီးကွဲးလီၤမံၤ email တအိၣ်တၢ်တအိၣ်ဘၣ်, နာ်က့ခဲခဲအံၤဒီး တၢ်မၤညီလီၤက့ၤအီၤ လၢပှၤကိးဂၤဒဲး နုာ်လီၤဒီးမၤဝဲဒၣ်သ့ကိးဂၤဒဲးန့ၣ်လီၤန့ၣ်န့ၣ် ပအဲၣ်ဒိးတဲဘၣ်ဒ်န့ၣ်လီၤ. ပကလဲၤဆူ ပကပျးန့ၢ်သုတကဲး, ဒ်သိးလၢ ပှၤကိးနီၢ်ဂၤဒဲး မၤကဘၣ်အဂီၢ်န့ၣ် ပကပျးန့ၢ်သုတကဲး ပှၤပျးဒ်အိၣ်လံ, ယကပျးန့ၢ်သုဖဲစ့ၢ်ကီး ဒ်သိးလၢ ပှၤကိးနီၢ်ဂၤဒဲး ပကနၢ်ပၢၢ်သကိး, ပကထံၣ်သကိးရှဲရှဲဒ်သိး ပှၤလၢအိၣ်လၢကီၢ်ပူၤမ့ၢ်ဂ့ၤမၤန့ၢ်, ပှၤလၢအိၣ်လၢကီၢ်ချၢမၤန့ၢ်, ပှၤလၢအိၣ်လၢဖဲလဲၣ်ဖဲလဲၣ်ဒီး မၤန့ၢ်ခဲလၢာ်ခဲဆ့လီၤ. အဃိဒီးတလိၣ်လၢ ပတဘၣ်ပျံၤ ဘၣ်ယိၣ်ဘၣ်ဂီၤ ဘၣ်ကိၢ်ဘၣ်ဂီၤလၢ email တအိၣ်ဘၣ် ပမၤတသ့ဘၣ်န့ၣ်တမ့ၢ်ဘၣ်. အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်, အဃိန့ၣ်န့ၣ် ကဲ, သုကလဲၤဝဲဒၣ်လၢယ page မ့ၢ်ဂ့ၤ Doctor Kevin page န့ၣ် သုကထံၣ်ဝဲဒၣ်, သုကထံၣ်ဝဲဒၣ် အခဲပမၤလီၤက့ၤဝဲဒၣ်လၢအသီန့ၣ်မး, ပမၤလီၤက့ၤဝဲဒၣ် petition လၢအသီ, ဒီး သုထံၣ်လီၤဝဲအံၤန့ၣ် အဝဲအံၤ To the US government, urgent action, support free for Karen people, Karen people ဒီး ခီပညီဒီး ပှၤကီၢ်သူလ့ၤဖိ, အဃိန့ၣ်န့ၣ် နဆီၣ်လီၤဝဲဒၣ် တၢ်တခါအံၤ နဆီၣ်လီၤဖဲယ page န့ၣ် ပှၤ share လီၤ, ဒီးပှၤ share တဘျုးဂၤလီၤ နဆီၣ်လီၤတဲ, နဆီၣ်လီၤဝံၤဘျီန့ၣ်ဒီး အဝဲကတဲပၠးန့ၢ်နၤလီၤ ဘၣ်ဃးဝဲဒၣ်လၢ နကကွဲးလီၤမံၤကွဲးလီၤသးအိၣ်လီၤ နဆီၣ်လီၤတထံၣ်လီၤ. နဆီၣ်လီၤထံၣ်လီၤန့ၣ် ကဟဲဖျါထီၣ်ဝဲဒၣ်ကကအံၤ လံာ်တဘ့ၣ်လၢတၢ်ကကွဲးဝဲဒၣ်ဆူ တၢ်ဒုးသ့ၣ်ညါဒၣ်ပဒိၣ်ပပှၢ်ဝဲအံၤ ယကပ့ၢ်ဝဲဒၣ် ယကဖျဲးသူဝဲဒၣ်တၢ်တဖျၢၣ်ကဲဘၣ်. ဝံၤဒီး နဆီၣ်လီၤလၢညါန့ၣ်အိၣ်ဒၣ် ခဲခဲန့ၣ်ဒီး နကွဲးလီၤဝဲဒၣ် ဖဲဖဲန့ၣ်န့ၣ် တဲဒၣ်ဖဲန့ၣ်ဒီး ပ request ဒၣ်လၢ အမဲရကၤသ့ၣ်တဖၣ် ကဂဲၤဆၢထၢၣ်ဃုာ်ဒီးကညီဖိ ဒီးကလုာ်ဒူၣ်အဂၤသ့ၣ်တဖၣ်လၢကီၢ်ပယီၤပူၤ လၢအဟီၣ်ကဝီၤပူၤန့ၣ်လီၤ. ပစၢၤ ပဆီၣ်ထွဲဒီးဟ့ၣ်ဂံၢ်ဘါဒၣ် freedom တၢ်သဘျ့ဒီးနီၢ်ကစၢ်တၢ်ပၢလီၤအသးလၢပပှၤကလုာ်အကျါန့ၣ်လီၤ. နဆီၣ်လီၤ yes ဖဲအံၤမ့ၢ်ဧါ. အဃိန့ၣ်ဒီးနဆီၣ်လီၤ yes ဘျီန့ၣ်ဒီး နမ့ၢ်အဲၣ်ဒိး donate ဘၣ်ဝဲဒၣ် if you would like to receive text message ပှၤလၢအအိၣ်ဒီး phone နီၣ်ဂံၢ်သ့ၣ်တဖၣ်န့ၣ် ကွဲးလီၤ phone နီၣ်ဂံၢ်ဖဲအံၤ, အဒိ phone နီၣ်ဂံၢ် 615119982 ကဲဝံၤ ဘျီန့ၣ်ဒီး နမ့ၢ်အဲၣ်ဒိးသ့ၣ်ညါဝဲဒၣ်ဃးလၢဒ်သိးဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ Karen Day သ့ၣ်တဖၣ်န့ၣ်န့ၣ် enter email here ဝဲဒၣ်န့ၣ်နကဘၣ်ဆီၣ်လီၤန email, နာ်က့ဒီးနမ့ၢ် email မ့ၢ်တအိၣ်ဘၣ်ဟီန့ၣ်န့ၣ် အဝဲန့ၣ်တလိၣ်ဘၣ်. နဘၣ်ကွၢ်လၢတၢ်ဂီၤဂီၤဖျၢၣ်အံၤန့ၣ် အဝဲရ့ဒိၣ် လၢတၢ်ကပၤဒီး အဝဲနမံၤ မံၤန့ၣ်ဒီးကီၢ်သူ ကီၢ် န first name နီၤ, န first name န့ၣ် ကီၢ် န last name သူလ့ၤ ကဲ ဘျီန့ၣ် နထံနကီၢ် နထံကီၢ်မတၤလဲၣ်, နဆီၣ်လီၤဖဲန့ၣ် USA ဘျီန့ၣ် န Facebook မ့ၢ်အိၣ်န့ၣ်ဒီး နဆီၣ်လီၤန Facebook ဖဲအံၤ အဒိယ Facebook န့ၣ်န့ၣ် နဆီၣ်လီၤ submit န့ၣ်ဝံၤလီၤ ညီညီဖိလီၤ. တဒ်သိးလၢညါ တကီဒ်သိးလၢညါလၢၤဘၣ်, နဆီၣ်လီၤတထံၣ်ဃီ, ဘၣ်မနုၤ ဝဲပှၤလၢပဆီၣ်တၢ်ပ email န့ၣ် ပၢၢ်ထီၣ်ဘၣ်ကဲလၢဖဲလံ ဖျါထီၣ်ဘျီဃီလံ ဝဲပှၤန့ၣ်, အဃိန့ၣ် ခီဖျိပဂဲၤ Facebook ပှၤလၢဂဲၤ အဃိန့ၣ် ပှၤတဂၤဂ့ၤတဂၤဂ့ၤလၢအဂဲၤ Facebook န့ၣ် အဝဲနုာ်လီၤဝဲဒၣ်သ့ကိးဂၤဒဲးန့ၣ်လီၤ. အဃိန့ၣ်ဒီး ပှၤလၢအဂဲၤ Facebook သ့ၣ်တဖၣ် ကွဲးလီၤဘၣ်ဖဲန့ၣ်, ဒီးမ့ၢ်တကွဲးလီၤမ့ၢ်တချုးဘၣ် မ့ၢ်တသ့မ့ၢ်တဘၣ်န့ၣ် ဟ့ၣ်ထီၣ်သုမံၤသုသး, သု phone နီၣ်ဂံၢ် မ့ၢ်အိၣ်န့ၣ် ဟ့ၣ်လီၤသု phone နီၣ်ဂံၢ်, ဒီးသုအိၣ်ထံကီၢ်မတၤလဲၣ်, အဝဲန့ၣ်န့ၣ် ဒ်သိးလၢ ပှၤဖျဲးလီၤန့ၣ်သုကသ့အဂီၢ်, ဒီးအဝဲဒၣ်န Facebook န့ၣ် ဟ့ၣ်လီၤန Facebook, အဝဲန့ၣ် ပတဲဒီးပှၤလၢအအိၣ်လၢ USA သ့ၣ်တဖၣ်န့ၣ်ဒီး ကြၢးလၢ ဆဲငါခဲလၢာ်ခဲဆ့မး ဘၣ်မနုၤလဲၣ် ပအဲၣ်ဒိးသ့ၣ်ညါဝဲဒၣ် ဘၣ်မနုၤလဲၣ် ပကလဲၤဒီးဘၣ်ဃးဝဲဒၣ်ဒီး ပပှၤကညီဖိန့ၣ်ဒီး သးလီက့ၤဝဲဒၣ်ထံကီၢ်တၢ်သဘျ့န့ၣ်လီၤ. အဃိဒီးလၢပှၤအမဲရကၤဒီးပှၤကညီဖိန့ၣ် အိၣ်ပှၤပှဲၤကထိပှဲၤကလး ပှၤသ့ၣ်ညါဝဲ, အဃိဒီးပှၤလၢအကထိကလးဝဲန့ၣ်ဒီး ပှၤလၢအသးလီတၢ်ဝဲန့ၣ်အိၣ်ဆံးအါလဲၣ်န့ၣ်ဒီး အဝဲမ့ၢ်ဒၣ်တၢ်ဒိးစဲးတခါလၢပဘၣ်ပလီၢ်ပသးန့ၣ်လီၤ. အဃိဒီးပပှၤကညီအလီၢ်တအိၣ်လၢပဘၣ် ပှၤတဘၣ် jealous လိာ်သးဘၣ်. ပှၤမၤဝဲအဂ့ၤတဖုန့ၣ်ဒီး မ့ၢ်ထံၣ်လၢအဂ့ၤဒီးဆီၣ်ထွဲသကိး, ပှၤတနီၤနီၤန့ၣ်ဒီး ပှၤမၤဂ့ၤလီၤန့ၣ် အတၢ်ဘၣ်ဒီး ဘၣ်မ့ၢ်လၢယၤယဘၣ်မၤ, ကဘၣ်မ့ၢ်လၢပှၤတဖုန့ၣ်ကဘၣ်မၤ, ကဘၣ်မ့ၢ်လၢအနဂၤန့ၣ်ကဘၣ်မၤဝဲမး အဝဲန့ၣ်တလီၤဆီဒီး ပှၤခိၣ်ကစၢ်ခရံာ်ကဟဲက့ၤ, ကစၢ်ခရံာ်ကဟဲဘၣ်ဝဲတဲဝဲ, ပှၤယူဒၤဖိကစၢ်ခရံာ်ဟဲလံန့ၣ် တဲဝဲတၢ်တဟဲဒံးနီတဘျီဘၣ် ကစၢ်ခရံာ်န့ၣ်, အိၣ်ဒ်န့ၣ် ပှၤတကျါခီအံၤလီၤ. ပှၤလၢအိၣ်ခိးလၢကၠီသူအန့ၣ် မ့ၢ်မၤမးပကမၤ, ကၠီဝါမ့ၢ်မၤမးပကမၤအၢ တၢ်ခွဲးတၢ်ယာ်အိၣ်ဒီးပှၤ နမ့ၢ်တဖီၣ်ခဲခဲန့ၣ်ဒီး တၢ်ခွဲးတၢ်ယာ်ကလဲၤတလၢလီၤ. ထံဖိယွၤလၢဟံၣ်ခီၣ်ထံး နတဒၢးထံဖိလီၤသံး တဲဝဲဒၣ်, တၢ်ခွဲးတၢ်ယာ်ဟဲတုၤပှၤ နမ့ၢ်တမၤဘၣ်န့ၣ် တၢ်ခွဲးတၢ်ယာ်န့ၣ်ကလဲၤပူၤကွံာ်ပှၤလီၤန့ၣ်ဒီး ပအဲၣ်ဒိးဒုးသ့ၣ်ညါဝဲဒၣ် ပထံဖိကီၢ်ဖိကမျၢၢ် ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, အဝဲဒၣ်တဘ့ၣ်တညီလီၤ. နလဲၤလၢယ Facebook ဖဲန့ၣ်ဆီလီၤဘျီ နမ့ၢ်ထံၣ်ဝဲဒၣ်လၢ USA government အဝဲအခိၣ်တီန့ၣ်ဒီးဖျါဒၣ်သ့ The US government is just action to support freedom of Karen people. အဝဲန့ၣ်န့ၣ် သုကထံၣ်ဘၣ်ဒၣ်ဝံၤ ဝံၤန့ၣ်ဒီး သုဆီလီၤဖီလာ်န့ၣ် သုကထံၣ်ဝဲဒၣ်ဝဲအံၤလီၤ. အိၣ်ဒၣ်ကွဲးလီၤနမံၤနသး, အိၣ်ဝဲဒၣ်ထံကီၢ်န့ၣ်ဒီး share လီၤ. မ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤလၢပှၤထဲးနၤတၢ် ပှၤဒိး နမ့ၢ်အဲၣ်ဒိး update တၢ်ဂ့ၢ်တၢ်ကျိၤန့ၣ် နဟ့ၣ်ဒီးန phone နီၣ်ဂံၢ်ဝဲဖဲအံၤသ့ဝဲဒၣ်န့ၣ်လီၤ. အဃိန့ၣ်မ့ၢ်တၢ်တခါလၢပအဲၣ်ဒိး ဒုးသ့ၣ်ညါက့ၤသုဝဲကိးနီၢ်ဂၤဒဲး, ဝဲန့ၣ်န့ၣ် ယကစးကွၢ်လၢအခီၣ်ထံးတခါနီၤ ဒ်သိးလၢမုၢ်မုၢ်နီၢ်နီၢ် ဒ်သိးလၢသုဝဲကိးနီၢ်ဂၤဒဲး ကသ့ၣ်ညါထွဲ ယဟ့ၣ်ဒီးသုဒိတခါ, ဖဲန့ၣ်ဒီး ယက့ၤလီၤယ phone နီၣ်ဂံၢ် မုၢ်မုၢ်နီၢ်နီၢ်လီၤ. စ့ဖးဝါ 5003907 အဝဲလီၤတံၢ်လီၤဆဲး ကွဲးလီၤယ email autofill ဝဲဒၣ်ဘျီဃီခဲလၢာ်ကဆ့ ယတၢ်န့ၣ် ဆီလီၤတံၢ်ဃာ်ဖျါလၢကၠီလီၤန့ၣ်, ယ email ယမံၤယသး USA, USA န့ၣ်ကွဲးလၢ professional ကဲ USA, what is your city and state? ယဲန့ၣ်ယအိၣ်ဝဲဒၣ်လၢ Minnesota. ဆီလီၤ submit နီၤ ဝံၤလံခဲလၢာ်ခဲဆ့နီၤ အဝဲပျးန့ၢ်သုကယီကယီဖိ အဝဲအံၤ ယမံၤ အဝဲအံၤ ယအိၣ်တၢ်လီၢ်ခဲလၢာ်ခဲဆ့ ယမံၤယသး အဝဲရှဲရှဲဖိလီၤ ယဆီလီၤ submit ကဲလဲၤလံ. ဒီးပတၢ်လၢပအဲၣ်ဒိးတဲန့ၣ်န့ၣ် page မဟါလၢမဟါတခါန့ၣ်န့ၣ် ဖဲနဆီၣ်လီၤဘျီဃီန့ၣ်ဒီး အဝဲဟဲထီၣ်ဝဲဒၣ်လၢပှၤအဲၣ်ဒိးပှၤကၠီၣ်ညါတၢ် ဘၣ်ဃးလၢ donation ဘၣ်ဃး donation တခါန့ၣ်ဒီး လၢပှၤလၢအဟ့ၣ်တၢ်ဆိကတၢၢ်န့ၣ်မ့ၢ်ယၤလီၤ ယဆိကမိၣ် ဘၣ်မနုၤယဆိကမိၣ်သးလၢအခီၣ်ထံးန့ၣ် page ဝဲန့ၣ်မ့ၢ်ဒၣ်ပှၤကညီ page တခါလီၤ တဘၣ်ဃးဒီးပှၤဂၤ page ဘၣ်. အဃိဒီးလၢယဆီၣ်လီၤတထံၣ်ဃီန့ၣ် တဲဒၣ်အီၤန့ၣ် အဲၣ်ဒိး support ဝဲဒၣ် ဘၣ်ဃးဝဲဒၣ်လၢ petition ဝဲအံၤ ဘၣ်ဃးနမ့ၢ်ဆီၣ်လီၤတဘၣ်န့ၣ်ဒီး အဝဲနကမၤစၢၤဘၣ်ဝဲဒၣ် ခီမ့ၢ်ကခီဝဲဒၣ်ပှၤဂၤ 10 20 နမ့ၢ်ဆီၣ်လီၤ တဲဝဲဒ်န့ၣ်. အဃိန့ၣ်ဒီး ယတဖးလၢအကဲဝဲဒၣ် ယတဖးလီၤတံၢ်ဘၣ် ယဆိကမိၣ်လၢတၢ်လၢ page ဝဲန့ၣ် website ဝဲန့ၣ် အဘၣ်ဃးလီၤထဲလၢ ပ Doctor Kevin ဒုးအိၣ်ထီၣ်န့ၣ် ပဝဲလၢ trip သ့ၣ် ပှၤကညီဖိသ့ၣ်တဖၣ်အဂီၢ်လီၤ. အဃိဒီး ယတကွၢ်လီၤတံၢ်လီၤဆဲးဘၣ်အဃိန့ၣ်ဒီး အဝဲ မ့ၢ်တဲလၢတၢ်ကတိၤလၢအလၢာ်န့ၣ်န့ၣ် မ့ၢ်တဲတၢ်ကတိၤလၢအလၢာ်န့ၣ်န့ၣ် ယလဲၤဟ့ၣ်လီၤဘၣ်တၢ် 25 ဘၣ်. ဝံၤလီၤန့ၣ် မုၢ်ဆ့ၣ်ထီၣ် ယသကိးတဂၤမၢယမၤန့ၢ်အီၤ, မၢမၤန့ၢ်အီၤဘျီန့ၣ် အမၢ send လီၤန့ၢ်အီၤသ့ၣ်မး အဝဲအဲၣ်ဒိး send ဝဲက့ၤဘျီန့ၣ်ဒီး ယက့ၤနုာ်လီၤ ယနုာ်လီၤလၢယဖ့ၣ်ခါန့ၣ်ပၢၢ်ထီၣ်သီတဘျီဒီး ယထံၣ်လၢယမံၤ ပှၤတဂၤ ရှမ်းဒုးန့ၢ်ဝဲဒၣ် 25 ဘၣ်. ဘျီတၢ်ဂ့ၢ်တၢ်ကျိၤဟဲထီၣ် ယဖးလီၤတံၢ်အီၤ, ယဖးတခါ အတမ့ၢ်ဝဲဒၣ် အတမ့ၢ်ဝဲဒၣ်ပ page လၢၤဘၣ် Doctor Kevin ပဆိကမိၣ်လၢ Doctor Kevin မၤန့ၢ်ပှၤ page န့ၣ် ထဲပပှၢ်လီၤ. ဘျီန့ၣ် ယကွၢ်တမ့ၢ်လၢၤဘၣ် ဘျီဃီန့ၣ် က့ဝဲန့ၣ် အတလဲၤအတကဲဘျုးလၢ DC ဂီၢ်နီတမံၤဘၣ်, အတဘၣ်ဃးပှၤကညီဖိနီတမံၤဘၣ်. ဒီးလီၢ်ခံတခီလီၤန့ၣ် ယထံၣ်က့ၤဒီးပှၤကညီဖိန့ၣ် ဒိးန့ၢ်လီၤဝဲဒီဒူၣ်နီၤ တတုၤလၢအတပီၢ်အိၣ်ဒီးနီၤ ပှၤကညီဖိန့ၣ် အဆိကမိၣ်ဝဲ အဆိကမိၣ်တၢ်ကဆိကမိၣ်ဝဲဒ်သိးယၤဘျီန့ၣ် သုထံၣ်ယတၢ်ဂီၤမူ ယက့ၤလီၤတဲဝံၤလံ ခီဖျိက့ဝဲန့ၣ် အတမၤစၢၤဝဲဒၣ်ပတၢ်လဲၤ DC နီတမံၤဘၣ်. က့ဝဲန့ၣ်န့ၣ် လဲၤကလီဆူပှၤဂၤအိၣ်လီၤ. ကဲထီၣ်ကၠီညါတခါလီၤ. အလဲၤကလီဝဲဒၣ်လၢဒ်သိး petition လၢခါဆူညါ pay for တခါအံၤ ဝဲအကမၤတၢ်အဂီၢ်န့ၣ်လီၤမး လဲၤ direct လၢပှၤ အိၣ်နဖးဒိၣ်ကျါန့ၣ်အိၣ်လီၤ, ကၠီၣ်ညါကျါန့ၣ်အိၣ်လီၤ. အတဘၣ်ဃးဒီး တၢ်လဲၤ DC နီတစဲးအဃိဒီး ဝံသးစူၤတဘၣ်ဒိးန့ၢ်နီတဘၣ်နီတစဲးနီ zero ဘၣ်နီၤ. သုမ့ၢ်ထံၣ်လီၤဝဲလၢပၢၢ်ထီၣ်ဝဲန့ၣ် skip အီၤတဘျီဃီ တဘၣ်ဒိးန့ၢ်နီတဘၣ်ဘၣ်. ဒီးတၢ်ဝဲန့ၣ် ပတမၤလၢၤဘၣ်, အတအိၣ်လၢၤဘၣ်. နာ်က့န့ၣ်ဒီး မ့မ့ၢ်လၢ page တဘ့ၣ်လၢအသီခဲတဘ့ၣ်တၢ်ကျါန့ၣ် တဲပၢၢ်ထီၣ်လၢၤဘၣ်. ဘၣ်မနုၤလဲၣ် ပှၤဒိးန့ၢ်က့န့ၣ် အိၣ်လၢတမၢဘျဲၣ်ညါ, အဃိန့ၣ်ဒီး က့န့ၣ်ဒီဒူၣ်, အဃိန့ၣ်န့ၣ် ပအဲၣ်ဒိးလၢ ပှၤသုတဒိးန့ၢ်လၢၤတဂ့ၤ, ပမ့ၢ်တဲတၢ်ကတိၤန့ၣ် ပှၤသုတဒိးန့ၢ်လၢၤက့ဖဲန့ၣ်တဂ့ၤ, ပှၤသုတမၤစၢၤနီတစဲးတဂ့ၤ. ဘၣ်မနုၤလဲၣ် ပထံၣ်ဘၣ် petition လၢအဝဲတခါန့ၣ်ဒီး မဟါတခါန့ၣ်ဒီး ဘၣ်မနုၤဆိကမိၣ်အကီ ဘၣ်မနုၤလဲၣ်, ပကွၢ်က့ၤလၢပှၤနုာ်လီၤကွၢ်ဝဲဒၣ်, ပှၤနုာ်လီၤကွၢ်ဝဲဒၣ်န့ၣ် ပှၤလၢအကလးညါ, ပှၤလၢအကလးညါနာ်က့ဒီး ပှၤလၢအနုာ်လီၤ, ပှၤလဲၤနုာ်လီၤလၢ website လၢအကွၢ်ဝဲန့ၣ် ပှၤလၢအကလးကလး နာ်က့ဒီး ပှၤလၢအ send ဝဲန့ၣ် ပှၤအိၣ်ဒီးပှၤ 700 လီၤ. အဃိဒီးပှၤတနီၤနီၤလၢအဂီၢ်န့ၣ် အကမ့ၢ်တၢ်ကီတၢ်ခဲနီၤ, အမၤဝဲတဘၣ်ဘၣ်အဃိန့ၣ်ဒီး ဆိသးမၤတညီဘၣ်အဃိန့ၣ်ဒီး အတမၤဝဲဒၣ်ဘၣ်. အဃိန့ၣ်န့ၣ် ပအဲၣ်ဒိးတဲလၢ ပက့ၤမၤညီအခဲတခါန့ၣ်ဒီး ဝံသးစူၤကွၢ်က့ၤနီၤ, အဝဲဒၣ်ညီထီၣ်ဖးဒိၣ်, ဝံၤဘျီန့ၣ်ဒီး ပတလိၣ်လၢဘၣ် ပတလိၣ်လၢ ဘၣ်ကိၢ်ဘၣ်ဂီၤလၢ ပဘၣ်ကိၢ်ဘၣ်ဂီၤလၢ ပဘၣ်ဒိးန့ၢ်တဘၣ်ဒိးန့ၢ်ဘၣ်. ဘၣ်မနုၤလဲၣ်, န့ၢ်ဝဲဒၣ်တမၢဃုပီၢ် ပကညီဖိန့ၣ် မၤစၢၤလီၤဝဲဒၣ်တမၢဃုပီၢ်ညါလၢ page တခါန့ၣ်န့ၣ် အဃိဒီးက့န့ၣ်လဲၤကလီလီၤ. က့န့ၣ်တလဲၤဝဲဒၣ်ဆူပ DC နီတဘၣ်ဘၣ်. အဃိဒီး အကဲထီၣ်က့ၤတၢ်တခါလၢ အမၤဘၣ်ဒိအံၤပပှၤကညီဒိၣ်မး, ပှၤတလီၤတံၢ်ဒ်သိးယၤန့ၣ်အိၣ်တဘျုးဂၤ. နာ်က့ယဲတၢ်န့ၣ် တနံၤဃီလီၤ, တနံၤဃီမုၢ်ဆ့ၣ်နီၤ ယက့ၤတဲက့ၤလီၤ. ယက့ၤတဲန့ၣ် ပှၤဒိးန့ၢ်လီၤရုၢ်ရုၢ်ဒ်န့ၣ် မ့ၢ်ပှၤတကွၢ်ယတၢ်ကစီၣ်ဘၣ်, ယတသ့ၣ်ညါဘၣ်, ယတနၢ်ပၢၢ်ဘၣ်. ဆၢပှၤလၢဒိးန့ၢ်လီၤတကွၢ်ဘၣ်ယတၢ်ကစီၣ်ဘၣ်. အဃိန့ၣ် ဝံသးစူၤ တဘၣ်ကွၢ်လၢၤနီတဂၤလၢၤတဂ့ၤ, တဘၣ်ဒိးန့ၢ်လၢၤနီတဂၤတဂ့ၤ, တဘၣ်ကွၢ်တဂ့ၤနီၤ. ဝံသးစူၤ ဒီးမၤဂ့ၤလၢအသီတခါအံၤ, လၢပဆှၢလီၤလၢအသီတခါအံၤ လၢပှၤကိးဂၤဒဲးမၤဝဲသ့မၤဝဲညီန့ၣ်လီၤ. ပကထံၣ်လိာ်သးလၢ DC န့ၣ်လီၤ. မၤအါထီၣ်က့ၤပှၤကညီနီၣ်ဂံၢ်, တခါညါအံၤဒ် ယဆိကမိၣ်ပှၤကညီဒ်ကဘၣ်ထီၣ်ဘးလၢအကလီၢ်လၢအကွဲးဒဲကဝီၤ, ပှၤကယဲၢ်အမဲရကၤဒ်မၤသ့ကိးနီၢ်ဂၤဒဲးလီၤအဃိန့ၣ်ဒီး မၤသကိးကိးနီၢ်ဂၤဒဲးန့ၣ်တက့ၢ်. အမ့ၢ်ဒၣ်တၢ်လၢပအဲၣ်ဒိးတဲလၢတဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သးသမါတံၤဖိသကိးဖိခဲလၢာ် လၢ ဟဲနုာ်လီၤ ဒီးဟ့ၣ်ဂံၢ်ဘါ ဒီး ဟ့ၣ်ဂံၢ်ဘါဒီးဆီၣ်ထွဲမၤစၢၤဒံး ကီၢ်သူလ့ၤ Direction Reconciliation အ channel ဝဲအံၤ, ဒီးတကတီၢ်ဃီ ပအဲၣ်ဒိးစံးဘျုးဘၣ်က့ၤပဝဲကိးနီၢ်ဂၤဒဲး, ပကီၢ်သူလ့ၤအံၤဒ်ဘၣ်လဲၤခီဖျိတၢ်ကီတၢ်ခဲ တၢ်ခံးမုာ်ဒိၣ်န့ၣ် ကဟဲထီၣ်ဒံးဝဲတထံၣ်ဒံး, နဃ့သးဆံးသးဟးဂီၤလီၤတအိၣ်ဘၣ်. တၢ်လၢဝံဧိၤမီၢ်ဧိၤတဲနၤဟးဂီၤတအိၣ်နီတခါဘၣ်, ကဲထီၣ်လိၣ်ထီၣ်ကိးခါဒဲးလီၤ. အဃိန့ၣ် အိၣ်လၢပဘၣ်လူၤဂ့ၤပဝံပမီၢ်ပမိၢ်ပပၢ်ပဖံဖုတၢ်စံၣ်စိၤတဲစိၤသ့ၣ်တဖၣ်န့ၣ်ဒီး ပကဘၣ်မၤဃံးဃံးဃီဒီး ဒီးဟံးဃာ်ကျၢၤကျၢၤ, ပှၤလၢဟံးဃာ်ကျၢၤကျၢၤသ့ၣ်တဖၣ်ဒီး အကန့ၢ်ဘၣ်ဝဲလီၤ. ဖံးဃဲးတိၢ်ဖံးကျၢၤကျၢၤ, ဖံးကျၢ်တိၢ်ဖံးကျၢၤကျၢၤ. အဃိန့ၣ်ဒီး အဝဲအံၤ ပဃဲးမိၢ်ပှၢ် ပကျးမိၢ်ပှၢ်န့ၣ် မ့ၢ်ဒၣ်ပကီၢ်သူလ့ၤန့ၣ်လီၤ. အဃိန့ၣ်ဒီး ဆၢဂ့ၤဆၢဝါသုဝဲကိးန့ၣ် ပကအိၣ်မူသကိးလၢပူၤဖျဲးဒီး မၢသၢဘ့ၣ်က့ၤဂီၤ ပူၤဖျဲး ပသ့ၣ်ညါလီၤ ပပှၤကညီဖိဖဲအိၣ်ထံချၢကီၢ်ချၢဒီး မ့ၢ်တၢ်ကီတၢ်ခဲလၢတၢ်ဂ့ၤတၢ်ဒဲးပှၤဖးဒိၣ်ဒ်သိးယတဲတ့ၢ်လံ. ပကီၢ်သူလ့ၤဝဲဒၣ်ဘၣ်ကွၢ်ဆၢၣ်မဲာ်တၢ်ခံးဖးဒိၣ်န့ၣ်ဒီး တမ့ၢ်ထဲတၢ် အဝဲတၢ်ခံးအဝဲအံၤတခါစ့ၢ်ကီး ဖဲအိၣ်လၢကီၢ်တဘ့ၣ်လီၤပျံၤဒိၣ်မး. အဃိန့ၣ်ဒီး ပကကျဲးစၢးသကိးအိၣ်မူပူၤဖျဲးသကိးန့ၣ်ဒီး မ့ၢ်ယတၢ်ဆၢဂ့ၤဆၢဝါလိာ်သကိးပသးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.